ယဖျါဂ့ၤဒံၣ်ဒီး ဝဲဒၣ်ပလဲၤကွဲးတီၢ်ဆၢဒီးအလံာ်ဝဲန့ၣ်, မ့ၢ် လဲၤခီတကီ လဲၤခီဒီးဝဲ ဝဲပှၤပိာ်ကျါ ကိးန့ၢ်ရဲၣ်ဘဲ ကးထိၣ်ဃီထံကီဒီး လၢအစးဒိၣ်ထံကီဒီး တဲယိၤကျိာ်တဘၣ်ဒီး ပှၤလဲၤဝဲ ကွဲး ဟီၣ်ဘီစုစုဒီး တၢ်တဲန့ၢ်ယိၤကျိာ်ဒီး အန့ၣ်ပှၤလဲၤန့ၣ်လၢသထ့ယၢ်သိးနၤလီၤ န့ၣ်နမၤသထ့ယၢ်နကီ ပှၤလၢစ့ၢ်ဒီး ပှၤလဲၤဘျီဒီး တၢ်စ့ ဝဲ ယမ့ၢ်လဲၤကးစီတဘျီ သုကွၢ်လၢအမဲရကၤ အမဲရကၤတၢ်အိၣ်သးဒီး ကီၢ်သူလ့ၤတၢ်သးနီၤ သုကွၢ် သုတူၢ်ဘၣ်ယဲလဲၣ်န့ၣ် ဝံၤဒီးက့ၤ comment ယၤလၢ ယဝဲ Facebook လၢ YouTube နီၤ ပဒီပုၢ်ဝဲၢ်လၢပ channel တဲသကိးတၢ်မုာ်ရၣ် ဘၢဘၢဘီဘီလီၤ ကွၢ်ဝ့ၢ်တခါဒီးဝံၤဒီး က့ၤကွၢ်ကဒါလၢနခါ ပမနုၤလဲၣ် ပမနုၤလၢယတဲ Facebook ဘၣ်လဲၣ် ပတဲသကိးတၢ်ဒီး ပမ့ၢ်အိၣ်လၢန့ၣ်ဟီဒီး ပ channel တဲသကိးယၤတချုးဒီး ထ့နၤယွံာ်ယၤယွံာ် ကွၢ်လီၤသးမဲာ်ချံဘၣ် နတူယၤတူ တူဘၣ်ဒီး ဝဲလၢတၢ်မၤဘၣ်နံၤလၢတၢ်မၤတခါ န channel ဆီလီၤဘ့ၣ်ယၤဒီးဖးန့ၣ် ပှၤဖီနၤဒိ ပှၤတတဲသကိးဒီးယၤဘၣ် ပှၤကွၢ်ပှၤတဂၤပှၤကစၢ်ဖိ ဘၣ်ယွံာ်ထီၣ်ယွံာ်လီၤ ယွံာ်ထီၣ်ယွံာ်လီၤ ဖးလီၤဆီန့ၣ် ဖးမုာ် အဃိန့ၣ် လၢနလဲၤလၢတၢ်လီၢ်တပူၤပှဲၤ နဒိကါမး တဂၤကွၢ်လၢ တဂၤကွၢ် တၢ်လၢ ကါမံၤညါ ပတကွၢ်လၢ camera တၢ်ဂီၤမူဖးဒိၣ်လၢမံၤညါဘ့ၣ် အလီၤပှၤပ့ၤစံလီၤ တဂၤယွံာ်တဂၤယွံာ် တဂၤလၢအကစၢ် ကစၢ်ကွၢ်လီၤမး မ့မ့ၢ်ဆိကမိၣ်န့ၣ် ပဟဲပဂ့ၤ ပဆဲလၢပဖိကလဲၤကၠိ ပဆၢမုၢ်လၢ်လၢကလဲၤထီၣ်လဲၤထီၣ်ယဲလီၤ ပဖိရဲၣ် ပတဆၢမုၢ်လၢ်လၢအီၣ်လီၤတဲာ်လၢပှၤလီၢ်ခံလၢၤဘၣ် ပပှၤကလုာ်ပှၤကညီတၢ်ဆီၣ်တဲာ်မၤနၢၤန့ၣ်တဖၣ်န့ၣ်အါလံ ပဆဲဒၣ်တသ့ဖဲသ့ပမ့ၢ်ကွၢ်ခဲခဲန့ၣ် ယသးဖးဆူညါလၢယခိၣ်နူာ်ပူၤန့ၣ် ယတတဲဖျါန့ၣ်ခဲသ့ၣ်အိၣ်လၢယခိၣ်နူာ်ဖးအါညါ ယဟဲက့ၤတဝီန့ၣ် တၢ်လဲၤထီၣ်လဲၤထီလၢတဝီတဖျၢၣ်ဖျၢၣ်တၢ်ဝဲဒၣ်န့ၣ် လၢယဃီဒီး နတဲဘၣ်ကွၢ်တၢ်အိၣ်မူဒီး နဘၣ်လဲၤငါခွံတဘ့ၣ်ဘ့ၣ်ဒီး နဘၣ်လဲၤကွၢ်လၢ ခံဖျၢၣ် အဝဲဒၣ်ယဆါဖိယၤလၢနဟးလၢစဲးကီးယၤတအါယၤမး ဒီးယဟဲက့ၤတီဆ့ကၤဒိၣ်ဒီးယၤ ယတခွါရ့ၣ်န့ၣ်ယၤလၢထံကျါန့ၣ်ဆိကမိၣ် ယမ့ၢ်ဆၢပရ့ၣ် ဘ့ၣ်တီယတဲနဘၣ်မၤသူဒီးအိၣ်တဘျုးဘ့ၣ် တၢ်စ့ဖိန့ၣ်ဘျ့ဒီးဝဲရ့ၣ်လၢထံကျါလီၤ ယလဲၤယီၤမး ယလဲၤယီၤလၢခီၣ်ဒ့ယိယိမး ယဘိရ့ၣ်ဝံၤ တၢ်န့ၣ်ထံလဲၤလၢဖီခိၣ်အဘျ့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  အဝဲက့ၤတပာ်သးဒီးစဲးကွဲးအီၤဒီး အဝဲထီၣ်ဝဲဒီးတဘျီ အရ့ၣ်လီၤတီၤဒီးစဲး အလၢပှၤသးပှၢ်လၢခီၣ်ဖျၢၣ်ဖျၢၣ်မး ပှၤဖိသၣ်ခီၣ်ဖျၢၣ်ဟဲဖီဒီးမး ယဆိကမိၣ်ယဲကၠီ ခီၣ်ဖျၢၣ်ယဘျးလီၤ စံဃာ်ဝဲလၢဟံၣ်န့ၣ် ယဖျီၣ်ခီၣ်ဖျၢၣ်တမၤဘၣ် မၤကဲလီၤ မၤကဲလီၤ တၢ်ခွဲးပီၤနီၤ ဘၣ်ဖံးနၤတမၤကဲကဲဖိနီၤ န့ၣ်လီၤ န့ၣ်လီၤ တၢ်ကီဒီး မ့ၢ်မ့ၢ်ယတခွါနီၤလၢပၢၢ်တနီၤ ဘၣ်ဟုၣ်တၢ်ပှဲၤတၢ်ဖးနး လၢနဖံးတဘၣ်ဟီၣ်ခိၣ်မိၢ်လီၤမး သ့သ့တဘၣ် မၤနၤပှၤမၤလၢလၢ ပှၤဆဲးလီၤခံ က့ၤကၠိၤကီးကလံၤခိၣ် ကၠိပူၤဒီးသရၣ်တလိၤဘၣ် နပှၤဒီးတၢ်မၤယတဲနၤလၢနတဲနဘၣ်တဲလဲၤဟီ ပမၤဘၣ်တဲလဲၤခါပၢၢ် ကိးတဂ့ၤ ကိးတဂ့ၤလၢမိၢ်ဝါဒီး ပကိးနၤတဟူလၢၤဝဲထုးသံ လၢလၢမ့ၢ်ဟးထီၣ်မၤလၢမ့ၢ်ဟးထီၣ်ဃီ မ့ၢ်ဟးထီၣ်န့ၣ်သ့လၢပှၤဆဲး တဲကဲထီၣ်တဘျီန့ၣ် သးဝဲတဘျီန့ၣ် တၢ်သးဝဲတၢ်သးမုၢ်ကဖျၢၣ်န့ၣ် တၢ်သးမုၢ်ကဖျၢၣ်န့ၣ် ကဲဒိ video န့ၣ် တၢ်သးဝဲတဘျီန့ၣ် ပသးဝံၣ်ကလၢပဖိ ပဒိက video ဝဲ ဒီးနသးဝဲတၢ်သးလီၤပကနၣ်မုာ်လီၤ ကဲ one two three ပာ်ဒိၣ်တၢ် ကဲ go ဒိလီၤ ကဲ နမ့ၢ်စးလီၤဆဲးတိၢ်ဘိ အိၣ်ခိးယၤလၢလီၤမံခိၣ် ယၤန့ၣ်ယလီၤကီတၢ်သ့ၣ်တဖၣ် အိၣ်ခိးဒံးယၤ အဖီပာ်မံၤလဲၣ်န့ၣ်ခွါ မ့ၢ်ပက့ၤခိၣ်ဒီးပအီၣ်က့ၤလၢခဲမုၢ်ဆ့ၣ်လီၤနီၤ တဂၤအံၤမတၤဖိလံၤလဲၣ် ဒီးယဖိဒိၣ်ခွါဒီးဒိၣ်တၢ်လီၤအဲၣ်ရၢ အဘိမုၢ်ဟါ အဖိခွါ ယတဲတၢ်တကမၣ်ကိးညါ ဆိကမိၣ်သးလၢကမၣ်လၢကွၢ်လၢတံတံလံ နမ့ၢ်မုာ်ကနီၤ ဆူမဲာ်ညါ 25 နံၣ်န့ၣ် နက့ၤကွၢ်နဂီၢ်န့ၣ်လီၤ. တဟါပှ့ၤနီၤန့ၣ်, ပှ့ၤ, ပဝဲဟးဆိသကိးမ့ၢ်အိၣ်မုာ်မး တခါလၢယပၢ်ဒၢဃာ်လီၤလၢညါတခါ, မ့ၢ်ယပၢ်ဒၢဃာ်လီၤဖဲဖဲန့ၣ် ယဖုအိၣ်ဖဲဟီ, ယဖုအိၣ်ဖဲ ယပၢ်ဒၢဃာ်လီၤလၢပှၤဖီၣ်တၢ်လိၤန့ၣ်, ဘီန့ၣ် ညါဘံၣ်အဒၢးလၢတၢ်ဆဲးကျိးဒၢးဖဲပှၤတ့ၢ်ထီၣ်ဒၢးဖိဖျၢၣ်နၤ, တၢ်ဆဲးကျိးဒၢးဖဲန့ၣ် ယတိၢ်နီၣ်ဘၣ်ဒံး, ယဖုအိၣ်ဖဲဖဲအံၤ, လၢညါသဲကျၢၤနမိၢ်ဟ့ၣ်ဝဲ, ပဝဲတဂၤဖိပှဲၤလံလီၤ, ဖိခံဂၤလံ နထံၣ်, ချ့မး, နမါပှၤကညီသဝီဖျၢၣ်ဘၣ်လီၤ, အဖဲလီၤ, နဟံးမတၤဖိမနုၤလံလဲၣ်, ဟါ, အနဟံးလၢအက့ၢ်ပူၤလီၤ. တအ့လၢတကမၤဘၣ်သ့ၣ်န့ၣ် ဖိခံဂၤကနၣ်လီၤ, နကလဲၤဟးမဲာ်လီၤအိၣ်မဲာ်တၢ်ဖိတုၤလၢၤဝဲလဲၣ်. ဒီးနနီၢ်ဖိပှဲၤလီၤ, ဆိသကိးမီၤယါမုာ်, ဘၣ်ဝဲန့ၣ် ဒိးတဲအီၤမ့မ့ၢ်ဒံး, ဖုမ့ၢ်ကန့ၣ် ယပၢ်ဟးဒီးန့ၣ် တထံၣ်ဘၣ်နၤဘၣ်နၤ, ထံၣ်ဘၣ်ဘၣ်န့ၣ်, ဒီးတၢ်ဘီဒၣ် ယဖါတံၢ်ယမုၢ်ဂၤန့ၣ် ယဖါတံၢ်န့ၣ် ကဝါကီလၢကနၤ ယပၢ်န့ၣ် မ့ၢ်လၢတံၢ်ဖုဝဲလိၤ မ့ၢ်တလိၤတၢ် တၢ်ယပၢ်တၢ်လ့ၤထီၣ် တၢ်လ့ၤအကိးဒီလ့ၤလဲၣ်, တၢ်ဝါတဝါတၢ်လ့ၤလဲၣ်, အနီၢ်တအိၣ်န့ၣ်ကထီၣ်လၢဘၣ်လၢ, အန့ၣ်ဒၣ်ပပၢ်ဟးခါန့ၣ်တအိၣ်ဝဲ, လၢယမုၢ်ဂၤအံၤ, ပှၤနီၢ်ကါ အဝဲဟဲက့ၤတုၤတၢ်ဆိၣ်ဂ့ၤဆိၣ်ဝါလၢန့ၣ် နဘၣ်ဟဲက့ၤလၢနကစၢ်ပၢ်, နမိၢ်သုတဟဲက့ၤလၢသုကစၢ်ဘၣ်သုစိအံၤ, နကွၢ်သုဖိဒိၣ်ကဲလံလဲၣ်, နဟဲက့ၤဆိသကိးမိၢ်ဝဲ နအီၣ်လၢဖါထံဝံၤလီၤဆီလီၤအံၤ လီၤသးဒီးနဖိဒိၣ်ကဲလံလဲၣ်, ဂၤဒ်ဆိကမိၣ်နမၤနီၢ်ဘၣ်ဒံး, ဘၣ်ယပၢ်မၤနီၢ်ဘၣ်ဒီး ယပၢ်မၤနီၢ်ဘၣ် အဲ နဖိခွါနီၤ, သ့ၣ်ညါဝဲလီၤ, ပှၤတဟဲက့ၤလၢကရီကဒါယဲ ဟဲက့ၤ လၢနၤ, ဟဲက့ၤလီၤန့ၣ် အီၣ်ဂ့ၤအီဝါရၢ, ယဒိပဒုဘၣ်, ယဒိဃာ်ဝဲဒၣ် ဟဲမၤတသ့ၣ်နီၣ်မး memory အဝဲခိၣ်ထံဒုးဆိကမိၣ်ဒုးဃဲဒိၣ်နီၤ, ဝဲဒုးဝံၤဝဲဘၣ်, ဖဲမ့ၢ်က့ၤန့ၣ် တၢ်ဘၣ်ဝဲဒၣ်ပကိးဘၣ် ဘၣ်ခးဖိထွဲဖိသဒီးဖိလီၤ, ပကလဲၤဃိလဲၤဃိလံ ပှၤ ဟဲက့ၤအီၣ်ကိးမုၢ်တခွါတုၤဃီဘျီခီယၤ သးခုပသံဃီဘၣ်ဒိဆါလၢတၢ်မၤမၤတီၢ်တဘၣ်ဂီၢ်ဘၣ်, နဟဲက့ၤတုၤဘၣ်လၢကစၢ်န့ၣ်သးမုာ်လံ. ဒီးလီၤတံၢ်ကီၢ်လၢခဲခဲဒုးဟုသးပှ့ၤလဲၤလဲၤလၢ်န့ၣ် ရ့ဒိၣ်မးဟုသးပှ့ၤ, တမံဖဲဂၤလၢ် ဖဲလဲၣ်ဂၤအီၣ်တၢ်ပှ့ၤဒိၣ်မး, ဟါ, အုၣ်တဒါ, အပၢ်မး, နဖိပၢ်မး, ဟးပှၤမ့ၢ်ဘၣ်ဂီၢ်ကဒီးဝဲအီၣ်ဘၣ်ဒီးနဃိက့ၤ, အတၢ်ပှ့ၤအီၤလီၤတဂၤခံဂၤ, တဂၤ, လွံၢ်ဂၤ, ဖိၣ်ဃဲဖံအလံၤအါလိာ်အါဒီးလီၤလၢအဘၣ်တဲဘၣ်မ့ၢ် တမုၢ်တခွါ ပြိအါဘၣ်န့ၣ် ဝဲ မ့ၢ်က့ၤတဟါညါဒ်ဘၣ်အီၣ်ဘၣ်, ကသူဟီၣ်ဘီဝ့ၢ်မး, မးဒီး ပှ့ၤအီၤဒီးထိၣ်ဖိတဒု, ဒီးတခွါပှ့ၤအီၤကဘၣ်ဒီးထိၣ်ညၣ်ဒီး ဆိကမိၣ်သးလၢတအီၣ်ဘၣ်ထိၣ်ညၣ်ဘၣ်ဒီး, အဝဲလၢ အဝဲ တၢ်ပှ့ၤတဘၣ်ဟ့ၣ်, လၢပဖီၣ်မ့ၤလၢမုၢ်ဂၤဖါတံၢ်ဖီၣ်မ့ၤလၢကစၢၢ်ဃီသတးဒီး တၢ်အိၣ်မူယဲန့ၣ်ဃုဘၣ်ဝဲဒီးတၢ်မုာ်ဒီးဃီချၢဃံ, မ့ၢ်သံယၤလီၤလၢက့ၤမူဒံးလိၤလီၤတၢ်ဝဲ, လဲၤအီၤလၢမဲာ်တကါဂီၤန့ၣ် လဲၤကဲပှၤကုၢ် လဲၤကဲပှၤပျဲၢ်ဒီးယုၢ် နတဖံလံနါသ့ၣ် တလၢနဂီၢ်တတူၢ်ဘၣ်တၢ်မုာ်နီတခါန့ၣ်, က့ၤယဲန့ၣ်တူၢ်ဘၣ်သးခဲလၢာ်ဒီး everything okay လီၤဝဲကလီၤဝဲဒီး ပမ့ၢ်ယသရၣ်တဲကီၤလၤဝါကျိာ်သ့ၣ် ဘၣ်ဝဲ, မ့ၢ်ကတဲယလဲၣ် အဝဲ တၢ်မုာ်ကဲဒိၣ်နထါယလဲၣ်, တၢ်မုာ်ကဲဒိၣ်ထါယလဲၣ်, အလီၤမ့ၢ်ကတဲဝံၤဘျီလံဒီး, မ့ၢ်ကတဲယလဲၣ် တၢ်ဒိၣ်နထါယလဲၣ်, တဲသရၣ်မုၣ်န့ၣ်ဒိၣ်နထါယလဲၣ်, တဲနပာ်တၢ်သရၣ်မုၣ်န့ၣ်ဒိၣ်နထါယလဲၣ်. နတဲတဘျီဒီး မုၢ်ကယတအိၣ် နတဲဂၤတဘျီ, မုၢ်ကတနီၤဒိ video နတဲတဘျီဒီး, ယလဲၣ်န့ၣ် နတဲဆၢယၤလီၤ, နတဲဆၢယၤလီၤ. ဝဲပတတဲဒံး ပတဲဒၣ် လၢခံဒီး ပတဲပျး လၢခံဝဲတဲလဲၣ် မ့ၢ်လိၣ်ဘၣ်ဆၢတဘိ, လဲၤခိးယၤလၢလၢမ့ၢ်ခိၣ်မ့ၢ်ယၤတဲ, နဲယလဲၣ်တဲ မ့ၢ်လိၣ်ဘၣ်ဆၢတဘိ လဲၤခိးယၤလၢလၢမ့ၢ်ခိၣ်တဲဆၢ ဒီးမ့ၢ်နတဲဝဲ နတဲတဲဆၢတဲ, မ့ၢ်လိၣ်ဘၣ်ဆၢတဘိ လဲၤခိးယၤလၢလၢမ့ၢ်ခိၣ်တဲ. အဝဲထံၣ်လိာ်သးဒီးပုၢ်ဒီးဝဲၢ်ဒီး ဖီၣ်မ့ၢ်လၢမုၢ်နၤခီ ဖီၣ်မ့ၢ်ကိးယၤ, ဘုသး ဘုသးကစၢ်မၤလၢယၤ, တမ့ၢ်အဝဲဒၣ်လၢ ပဟဲက့ၤအီၤ ဘုသးလၢခဲဝဲနီၤဝဲ ဘုသးလၢပကစၢၢ်ခိၣ်မၤဝဲ, ဝဲဒၣ်, ဘၣ်ကိးကွၢ်လၢ video လီၤ လၢခံ ထီၣ်သဒၢကဲလၢအမဲရကၤ ထီၣ်သဒၢ, ဟဲက့ၤဟးဒီးတမုာ်တခွါဒီး တဲလၢ ထဲတမုာ်တခွါလဲၤလဲၤလီၤဒီး, တၢ်အဃိန့ၣ် ယမိၢ်မ့ၢ်က့ၤလၢကၠၢဘျီ ယတက့ၤဘၣ်န့ၣ် တၢ်လၢကၠၢဘျီဒီး မ့ၢ်တဲဒီးတလၢာ် ယတဒိၣ်ထီၣ်ဘၣ်ဘၣ်မး, ဝဲပဒိၣ်ထီၣ်ဘၣ်လၢထီၣ်သဒၢဒီး ပ best friend ထီၣ်ကၠိလၢညါအံၤ, best friend ဒီး ပၢ် best friend ဘၣ်ဂီၤလီၤ ပၢ်ရံတၢ်သးဟီန့ၣ် ယတဲန့ၢ်အဝဲဒၣ် လၢပကိးဘၣ်မ့ၤန့ၣ် ကကဲထီၣ်မ့ၤအဂီၢ်ထဲ ပဘၣ်လိဝဲလၢလီၢ်ခိၣ်ယဲန့ၣ် ဒီပုၢ်ဒီဝဲၢ်နီၤအံၤ, အဝဲဘုနီၤ, ဖိပလံၤလၢသီၣ်အဘုသးန့ၣ် သုထံၣ်ဘၣ်အဘ့ၣ်အံၤ ဘုတချုးကဲထီၣ်ဘုဘၣ်န့ၣ် ကဲထီၣ်မ့ၤဘၣ်န့ၣ် အဝဲအိၣ်ကဲကဲမး ထံၣ်ဘၣ်ဘၣ်, ပဖိပလံၤလၢအဝဲဒၣ်တထံၣ်အီၤမ့ၤန့ၣ် တထံၣ်ဘၣ်, ကဲထီၣ်မ့ၤအီၤဘၣ်ဘၣ် ခိလိခဲ, ဝံၤမးန့ၣ် ပှၤဘၣ်ယီၤလၢဆၢ, ပှၤဘၣ်ဆီလၢဆၢဝံၤမးန့ၣ်, ကဲထီၣ်ဟုသးန့ၣ်အိၣ်ထီၣ်ယဲ, ပၢ်ဒိၣ်တဲအိၣ်ထီၣ်ယဲ, ကဲထီၣ်ဟုသးကီးမး ဘၣ်ဖီၣ်ထီၣ်ယဲ, ထံၣ်န့ၣ် အဝဲ, ဖိထူပျီအဆွေမျိုးလဲၣ်လဲၣ်, ကွၢ်မ့ၢ်မုၢ်ဂၤဖးဒံးဖဲယၤတဲဆိကမိၣ်, ဘၣ်န့ၣ်မးလၢခဲမုၢ်ဆ့ၣ်နၤတပှၤန့ၣ် တၢ်ရဲၣ်ကျဲၤအိၣ်ဒံး, မ့ၢ်ကိးနၤခဲမုၢ်ဆ့ၣ်ဧါ တခီညါကမံဖဲယၤတဲဆိကမိၣ်, အဝဲအံၤ ထံၣ်န့ၣ် ယတခွါ, ပုၢ်ဝဲၢ်လံ, ခွါ တသ့ၣ်ညါလီၤတံၢ်ဒီး ခဲအံၤဒ်မ့မ့ၢ်တၢ်မ့ၢ်တၢ်တိာ်ကျိဒီး ဃီဒိးကွၢ်, ဃီဒိးဝ့ၢ်ဒိးမ့ၢ်သီၣ်, မ့ၢ်သီၣ်ထီၣ်ဘျီဒီး ဒုးလံာ်အတၢ်ပနၢ်မ့ၢ်, ပနၢ်မိၢ်အဖးမ့ၢ် မိၢ်ကနီမိၢ်ဝဲတယၤတဘၣ်ဒီး, အနကစၢ်န့ၣ်မတၤဖိမုၣ်လီၤ. ပှၤဟံၣ်ကရဲၣ်ကီးလံ ပှၤကမၤစၢၤထီၣ်ညါဝဲရဲၣ်ကီးဃာ် ကနၤတဲအီၤ တဲရှဲရှဲဖိန့ၣ်, ဟံၣ်တၢ်မၤနီၣ်မၤဃါတဲ, ဒီးတဲမ့ၢ် အဝဲန့ၣ် ပှၤကမၤစၢၤမၤနၢၤထီၣ်ညါဝဲန့ၣ် ပှၤဟံၣ်ရဲၣ်ကီးဃာ်ကနၤတဲ လၢမတၤလီၤ လၢ အတၢ်ကဘၣ်တိကျဲဆိကမိၣ်ဝဲလဲၣ်, ကမၤလံဘျီန့ၣ်, လဲၤမ့ၢ်လၢ ပှၤသးပှၢ်လီၤဘီနမၤယီလီၤန့ၣ်, မ့ၢ်ဖိဂ့ၤလၢပှၤဖိလီၤဝံၤ ထွံၣ်သ့လၢဒိၣ်န့ၣ်, တၢ်န့ၣ်တမ့ၢ်တဖိဒံးဘၣ်, နဘၣ်တ့န့ၢ်တဂၤ, အိ နဟးမ့ၢ်ဖိဘၣ်ဒံးပှၤဖိညါန့ၣ်ညီဒံးဘၣ်, တၢ်အံၤကမၤလၢအသ တၢ်ဝဲန့ၣ်ဝဲန့ၣ် မနုၤသီန့ၣ် မၤ နဝဲထီၣ်ခါနၤလံ, တမ့ၢ်ယၤနီၢ်ကီး မ့မ့ၢ်လၢတဲ တဲအီၤလၢပအဲၣ်ဒိးနၢ်ဟူလံ, လၢတဂၤပၢၢ်လံ လၢပၢၢ် မ့ၢ်ကလးလံ အဝဲထီၣ်ညါ, ကဧၢ တၢ်မၤနီၣ်ဒိတခါအံၤ, ကအဲၣ်သိလၢကၠီယမၤဆီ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 , အဂ့ၤအဝါ, နမ့ၢ်ဒိးဒီးပၢ်ဒိး, အိၣ်ဘ့ၣ်ခိၣ်, ပၢ်ဝံၤဝံၤဘဲဘဲဝဲ, ထမဆါလီၤ, organic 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 fresh, yummy yummy, ညါမ့ၢ်လဲၣ်, အမ့ၢ်ဒိးဒံးဘၣ်ပၢ်ဒိး အသုးဝဲဒ်ဒီး တကဲလၢ state ဒီး မ့ၢ်တဂၤလၢကးလၢကီၤလၤဝါ ကီၤလၤဝါ ကီၤလၤဝါမၤလၢ state မး ဝဲအီၣ်ဝဲဒၣ်သွံၣ်ကဲညၣ်ကဲ လၢ state ယၤ ဝဲ အဲဒံးဝဲဒီးခံ ပဝဲတအီၣ်ဘၣ်လၢထိညါကးဖးယံာ်လံဒီးအီၣ်တခီဒီး န့ၣ်လၢ တခါအိၣ်ဘ့ၣ်ဃိလၢပၢ်ယံၤတမံၤလၢကိၢ်ဘၣ် တခါဒၣ် ဟဲက့ၤဒီးတဖျါမဲာ်တစဲးကးဒီး ဟဲက့ၤ ဟဲက့ၤဟးလၢ ဟဲက့ၤတိဆိကျဲတဘိလၢခဲမိၢ်တန့ၢ်ဘၣ် လိၤလၢက့လဲၣ်ညါ ကွၢ်ဆူဘံကွၢ်ဖးမ့ၢ်ကွၢ်ဆိရိကွၢ်ဆီဂၤကိးပူၤကွၢ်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 လၢမနုၤကလံၤမုၢ်တၢ်အံၤဆၢကတီၢ်မုၢ်ဆူၣ်နီၤတၢ်လီၢ်ဖဲမၤတၢ်အီၣ်ဘၣ်ဘၣ်ခိၣ်တီယီၤတီ ဖဲနပစၢ်ကိးကိးအတိဆိဆိရ့ၣ် နဖးမံကိးဝဲစ့ၢ်ကီးဒၣ်ဝဲနီၣ်ဝံၤလၢကွၢ် ကွၢ်ဖိကွၢ်လံၤကွၢ်ဆံလီၤကွၢ်ဆံတၢ်ကွၢ်ဆံ ကွၢ်ဖိ လၢဝါကွၢ်ဆူမုၢ်ဆါကွၢ်ဆူမုၢ်နၤကွၢ်ကိး တဖျါဂ့ၤဒံးဒီး ဒီးယမုၢ်ဂၤလၢဘၣ်က့ၤမံလံ, ပယဲတထံၣ်မးန့ၣ်, အဝဲက့ၤမၤလၢဖါတံၢ်ကပၤဂၤဝဲ, ဂၤလီၤဂာ်လၢပှၤဝၤဒီးပှၤနီတဘျီဘၣ်. မ့ၢ်တဟဲန့ၣ်လိာ်တဲဘၣ် ယမိၢ်ပၢ်ကွၢ်လၢတမၤသးအီၣ်သးဖးန့ၣ်, ထဲန့ၣ်နမျိုးလဲၤလဲၤလဲၤ ဖီခိၣ်ဝဲဖံ, ဖီခိၣ်ဖုအိၣ်ထဲန့ၣ်မျိုးဝဲ, အဝဲဘၣ်ကွၢ်လၢဝဲ, တဝဲဘၣ်လံလၢ်မ့ၢ်မ့ၢ်တၢ်ဖးတၢ်သးပနၢၤန့ၣ်နီတဘျီဘၣ်, တၢ်မ့ၢ်သးလၢကစၢ်ကဟဲက့ၤအီၤဒီးတၢ်ကနၣ်ကဲ ကလဲၤနၤဒိဝဲကဲ, ကဲကဲန့ၣ် ဖးနၤအံၤဒီး ကလဲၤအီၤ ကိးဂၤဒဲး အမုၢ်တခွါတနီၤ ကိးဂၤဒဲး ပြၢ်အံၤ ဒီးတၢ်နါကလီၤနီၤ ပအိၣ်လၢနဒၣ်တၢ်အီၣ်ယဲ ပတအီၣ်စၢၤလၢၤကီးဘၣ်, အိၣ်လၢတၢ်လၢတၢ်ပှဲၤထံကီး, မ့ၢ်လၢ နဝဲၢ်ထူပျိဘၣ်ကးလီၤ ထိၣ်ညၣ်ဆီညၣ်ဖိလံတအီၣ်ကီးနီတဂၤန့ၣ် ဝဲမုာ်မး ဟဲက့ၤလၢမုာ်ဂၤဖါတံၢ်အိၣ်တဘျီတခီယၤ, မ့ၢ်လၢပှ့ၤသဲသးပှ့ၤဒီး အိၣ်လၢတၢ်ဟဲန့ၣ်အီၤလၢ တၢ်သူၣ်သးအီၣ်လီၤမး ဒီပုၢ်ဒီဝဲၢ်, တဲပကဘၣ်တဲနီၢ်ကီၢ်, အိၣ်တၢ်သူၣ်သးအီၣ် ဘၣ်သ့ၣ်ညါလံ, ဘၣ်နီတမံၤဘၣ်ဒီး ယပၢ်န့ၣ် အသ့ၣ်ညါဝဲလၢ ဝဲဒၣ် မၤ ဘၣ်သူဝဲယဲလီၤ ဒ်သိးလၢ အဝဲကီၢ်တဘ့ၣ်တဘ့ၣ်အစ့မး ဒ်သိးလၢပန့ၣ်ခါတၢ် တကျါအံၤလၢဘၣ်မး တဂၤအံၤတဘျါ ဝဲ ကဲကီ ယမိၢ်ယပၢ် ကဲယမိၢ်ယပၢ်လီၤဝဲ အဝဲအီၣ်ဘၣ်သ့ဘုနီၤ သ့မိၢ် လဲၤကွၢ်လဲၤကွၢ်လဲၤကွၢ်လဲၤ ကွၢ်လဲၤကွၢ်လဲၤ ကွၢ်မ့ၢ်ဘိဘိ ဒ် ပနၢ်ခါ ကိးလၢကိးလီၤ ကိးကဲတဘၣ်လဲၣ် တၢ်မနုၤကဲမ့ၢ် ခိၣ်နီၣ်မ့ၢ်တရံးအသးဝဲ အမၤသးဝဲမ့ၢ်တရံး မ့ၢ်တဲတၢ်အ့ၣ်ယိပယီၤကိးလီၤ အါလၢကိးလီၤကိးလီၤဟီ လၢမၤသးလၢကိးဒီး post လီၤ လၢပနၢ်နီၤကိးနီၤ လၢပနၢ်ကိးလဲၣ် လၢဆဲးကျိးသးတဂၤန့ၣ် လၢအိၣ်လၢဆဲးကျိးသး အဝဲနမ့ၢ်ကိးလီၤဆီခါန့ၣ် အဝဲလဲၤဂၤတမံၤဘၣ် ပနၢ်မ့ၢ်ကလီကိးဒီးမ့ၢ်တဘၣ် ပနၢ် လၢအံၤမး လၢအံၤမး အဝဲမ့ၢ်သူဝဲကိးလီၤဝဲဒၣ်ကိးဒီး ပှၤကညီ ပဝဲတဲလၢပှၤကညီကိး ပတဲယီၤ ကိးလၢတကိးတမံၤကိးတဘၣ် အပတၢ်ကလံၤမ့ၢ်ကွၢ်ထီန့ၣ် တကိးလၢဖံးဘၣ် ပမၤလိလံာ် ပကွဲးယၤလၢဖံးအယံၤဖံးနီၤ လၢပလဲၤအိၣ်လၢန့ၣ်ထီန့ၣ်မ့ၢ်ဖံးဘၣ်ကဲဖီ လီၤန့ၣ်ခီနီၤ မ့ၢ်ကွၢ်လၢဘံ နလဲၤတကွၢ်လၢခီဘၣ်တကျၢၤဘၣ် ဘၣ်ယၤလၢဘံ လၢပလၢညါပှၤသိၣ်လိလၢ toilet တၢ်လီၤ ပလဲၤလၢပှၤသူကလၢ bathroom အလီၤဆီ ယသထီၣ်ဝဲန့ၣ် နလဲၤကလၢ piss န့ၣ် အဝဲအတကျၢၤကလၢ ပှၤကဆိကမိၣ်လၢ piss န့ၣ်လၢတၢ်ဃူတၢ်ဖိး လဲၤတလီၤဘၣ်မး ကၢ်သိးယတဲတလီၤဘၣ်န့ၣ် ဖံးအီၣ်ရၣ်ခံ တၢ်ယဆိကမိၣ်ဒိးသန့ၤလၢပှၤသူစဲထဲဖီခိၣ်ဒီး ခီပညီဒ်သိးဝဲပှၤလၢညါကိး ပတဲလၢပမိၢ်ပၢ်ဖံဖုကၠိဧါ, ပမိၢ်ဖံဖုကၠိန့ၣ် ဒ်သိးပယီၤဒိပတဲပကလဲၤဟးလီၤ, ပကတဲလိၤမူလီၤ အ့ၣ်လဲၤဆါ, တဲပယီၤလီၤဒ်န့ၣ်လီၤ, ခဲခဲပှၤတသူလၢလဲၤဆါ လဲၤဟး, မ့ၢ်လဲၤဟးလီၤ လဲၤဟးတလီၤခံ, လဲၤဟးတလီၤခံ, အီၣ်ဖံယဲၢ်ဘး အဝဲမိၢ်ပၢ်ကါဒ်ဘီၣ်လီၤ ဝဲဝဲဒ်ပဃ့လီၤ န့ၣ် ကလီၤဝါ, န့ၣ် ကလီၤဝါ, ကလီၤဝါန့ၣ် အဝဲကလီၤဝါမၤလိလံဒီး အဝဲဘၣ်သူလၢမုၢ်ဆ့ၣ်မီၤလၢအလီၤဆီလီၤ, နကွၢ်ယသးယဖိဒါန့ၣ် မၤလိတဲကလီၤဝါသ့ၣ် အလီၤဆီဒ်သိးလၢကလီၤဝါ ဒ်သိးကလီၤမုၢ်ဆ့ၣ်မီၤလၢအဟဲသိၣ်လိတၢ်, အဟဲမၤစၢၤလၢ ဒ်သိးလၢကလီၤဝါမုၢ်နီၤလၢအိၣ်လၢထံကီၢ် အသုသ့ၣ်သိၣ်လၢကၠိမၤလၢတဆါဟံၣ်, အလီၤဆီန့ၣ် လၢညါခါ ပယါသဘီၣ်မုၢ်ဆ့ၣ်မီၤ ပတကျၢၤဘၣ်မး, ပဆိကမိၣ်ဒိၣ် ပမ့ၢ်ထံၣ်ကလီၤဝါ ပဆိကမိၣ်ဒိၣ် ကလီၤဝါမ့ၢ် တၢ်နီၢ်ကီၢ်တနီၤနီၤ သုသ့ၣ်အိၣ်လၢထံကီၢ်ယၤ, မ့ၢ်ဘၣ်အဝဲသ့ၣ်ဟး, အဝဲအလဲတခါခါမ့ၢ်လိာ်တၢ်မၤလၢတၢ်သးခုကစီၣ်လၢ ဒီးအဝဲသ့ၣ်ဒၣ်တလိၣ်ဘၣ်တဲ computer ဒ်သိးပဖိဒၣ်တလိၣ်ဖျိကၠိ ပဖိဒၣ်ဆီ computer ဘျ့လဲၣ်လဲၣ်, အဝဲသ့ၣ်အိၣ်ဒၣ်ကစၢ်ထံကစၢ်ကီၢ်, ဒီးပှၤဖျိ high school college နသးသ့ၣ် ကစၢ်မၤဘၣ်, ဘၣ်ကစၢ်ကျိာ်ဘၣ်, ဘၣ်ကပာ်ဒိၣ်ဘၣ် အတဲသိးမံၤလီၤ, အဝဲပမ့ၢ်သိလၢဒီး, ပတဲလဲၣ်, ပထီၣ်ကၠိလၢပတဲလၢ, အံၤယါန့ၣ်လီၤ ပသိ, eat it together, family eat it, ပမ့ၢ်သိလၢနဘၣ်ဒီး family လၢ အသုသ့ၣ်, ကလီၤဝါလၢပိာ်ဖဲဒီး ကလီၤဝါလၢ, အဝဲသုသ့ၣ်သူစဲထဲန့ၣ် ပမ့ၢ်ကွၢ်ထံန့ၣ်, တခါတခါန့ၣ်, လၢပတဲတလီၤဘၣ်ဒီး ပဖိန့ၢ်ဘၣ်မးန့ၣ် ယဖိဒၣ်တဲ, ယဖိဒၣ်တဲ, အဖိတဲယၤ, ပပၢ်, Daddy ဧါ Daddy, I don't understand you speak English ဝဲ, ဝံၤလီၤလီၤ, အတဲဝဲန့ၣ် တဲကလီၤဝါသးနၢ်တပၢၢ်ဘၣ်ဒီး, အဝဲန့ၣ်ကျဲတလၢန့ၣ်, ယဖိဒၣ်ပျၢ်ယါလၢကွဲးဖးဒီး Daddy, I don't understand you speak English ဝဲဒၣ် ဒၢလိာ်ဖဲန့ၣ်လီၤ, တဲတဘၣ်လၢၤ, အဝဲန့ၣ် တဲကလီၤဝါတလီၤဆီမဲာ်သးလဲၣ်, ပတဲပှၤကညီကျိာ်မး, ဟဲထီၣ်လၢအမဲာ်ကဆူးခီဆူ